အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီလၢတနံၤညါအံၤ လါ July 28သီလံနီၤ, 2026 ဟါလီၤခီတၢ်ကစီၣ်န့ၣ်လီၤ. ဖဲအံၤန့ၣ် ပကတဲန့ၢ်လိာ်သးတၢ်ဂ့ၢ်တၢ်ပိာ်ထွဲကဒီးလၢယတဲညီနုၢ်အီၤနီၤ, ဖဲဖဲအံၤလၢတၢ်ဒုးတၢ်ယၤထံရူၢ်ကီၢ်သဲးလၢအကဲဝဲဒၣ် Middle East မ့ၢ်ဂ့ၤနီၤ, လၢ Russia ဒီး Ukraine မ့ၢ်ဂ့ၤ တၢ်ဂ့ၢ်ဝဲဒၣ်တဘျုးထံၣ်လၢပဟ့ၣ်နီၤခီသးဖဲမ့ၢ်နီၤ, ကဘၣ်ဝဲဒၣ်ခါစဲးခါစဲး ဖဲလၢနထံၣ်ဝဲဒၣ်လၢတၢ်ဂီၤပူၤအသိးန့ၣ်နီၤ, တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လီၤဆီဒၣ်တၢ်လၢအမဲရကၤ အဟံၣ်ဝါနီၤ, White House န့ၣ်နီၤ, ပှၤခိၣ်ပှၤနၢ်သၢဂၤလၢထံၣ်လိာ်သး အဝဲတဂၤန့ၣ် ကဲဝဲဒၣ်အံၣ်စရ့လးအကီၢ်ခိၣ် Netanyahu ဒီးအဝဲတဂၤန့ၣ် ကဲဝဲဒၣ် Ukraine အကီၢ်ခိၣ် Zelensky ဒီးတိၢ်ကီၢ်လိာ်သးဒီးကီၢ်ခိၣ် Donald Trump လၢဟံၣ်ဝါန့ၣ်လီၤ. ထဲခိၣ်ဒိၣ်နၢ်ထီလဲလီၤ, အဝဲဆံးဆံးဖိတအိၣ်နီတဂၤဘၣ်. ဒီးပှၤသၢဂၤအံၤန့ၣ် မ့ၢ်ပှၤသၢဂၤလၢအမၤဝဲဒၣ်တၢ်ဒုးသၢဂၤလၢာ်လၢမုၢ်မဆါတနံၤညါအံၤ ဘၣ်သဂၢၢ်ဝဲဒၣ်ဒီးတၢ်ဒုးတၢ်ယၤန့ၣ်လီၤ. ဒီးဖဲလၢပှၤသ့ၣ်တဖၣ်အံၤမ့ၢ်တိၢ်ကီၢ်လိာ်သးလံဒုး တမ့ၢ်လၢအဝဲ ထံၣ်လိာ်သးဒီးသ့ၣ်နီၣ်ဘၣ်လိာ်သးဒီးသးသယုၢ်လိာ်သးယိယိတမ့ၢ်ဘၣ်. အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤ လီၤတံၢ်လီၤဆဲးလၢအဝဲသ့ၣ် တၢ်ဒုးတၢ်ယၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. မ့ၢ်ဘၣ်ဟးထီၣ်ဒီးကဟးထီၣ်ကဲလဲၣ်, မ့ၢ်ဘၣ်မၤရှဲဒီးကဘၣ်မၤရှဲကဲလဲၣ်နီၤ, မ့ၢ်ဘၣ်မၤလၢဆူမဲာ်ညါဒီးကဘၣ်မၤကဲလဲၣ်, တၢ်ရဲၣ်တၢ်ကျဲၤအိၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးပှၤ expert ပှၤနုာ်ပံနၢ်ပၢၢ်ဝဲဒၣ် professional သ့ၣ်တဖၣ်န့ၣ်နီၤ, မ့မ့ၢ်လၢ Netanyahu အီၤဒ်န့ၣ် လဲၤဝဲဒၣ်န့ၣ်နီၤ တဲဝဲဒၣ်ဖဲ idea ကအိၣ်ဝဲဒၣ်ခံထံၣ်သၢထံၣ်, မ့မ့ၢ်လၢ Zelensky န့ၣ် လဲၤအီၤဒ်န့ၣ် အဝဲန့ၣ်ကဘၣ်ဃးဝဲဒၣ်လၢလိၣ်ဘၣ်စ့ လိၣ်ဘၣ်တၢ်စုတၢ်ကဝဲၤ, ဒီးဆူမဲာ်ညါကဖီၣ်လီၤစုဒီး အမဲရကၤအါထီၣ်အါထီၣ်အဂ့ၢ်န့ၣ်လီၤ. ဒီးဖျါသးလၢခဲခဲအံၤန့ၣ် အမဲရကၤန့ၣ် အအဲၣ်ဘၣ်ဝဲဒၣ် Ukraine စ့ၢ်ကီးနီၤ, တဒ်သိးလၢအပူၤကွံာ်ဘၣ်, တဒ်သိးလၢ ပတဲလၢကီၢ်ခိၣ် Donald Trump မ့ၢ်နီၤ, လၢအပူၤကွံာ်အီၤဒ်န့ၣ် ထံၣ်လိာ်သးလၢ Oval Office န့ၣ် အ့ၣ်လိာ်သး, တဲအါလိာ်သး ဒီးန့ၣ်ဂၤန့ၣ် အီၣ်မ့ၤမးတချုးဘၣ် ဒီးထီၣ်ကဘီယူၤဟဲက့ၤလီၤ. ဒီးတဝီညါဒ်ထံၣ်လိာ်သးဒ်ဖျါသးလၢတၢ်ခဲလၢာ်ဘၣ်လီၢ်ဘၣ်စးကစီဒီန့ၣ်လီၤ. ဖဲအံၤန့ၣ်နီၤ ယကတဲဝဲဒၣ်တစဲးဖိလၢ Netanyahu န့ၣ်နီၤ လဲၤတုၤဝဲဒၣ်လၢဟံၣ်ဝါ ဃိးဘျီတဘျီ, ဒီးတၢ်တဘျီညါအံၤ လဲၤစးထီၣ်ဝဲဒၣ်လၢကီၢ်ခိၣ် Donald Trump ထီၣ်ဝဲဒၣ်ကီၢ်ခိၣ်ခံထၢတထၢအံၤန့ၣ်လီၤ. အဝဲလဲၤဝဲဒၣ်လၢအပူၤကွံာ်တဝီန့ၣ် ဖဲ သုမ့ၢ်သ့ၣ်နီၣ်က့ၤဝဲဒၣ်မ့ၢ်နီၤ လၢ Epic Fury တချုးစးထီၣ်ဘၣ်န့ၣ်, တချုးလၢ အဝဲ Epic Fury စးထီၣ်ဘၣ်န့ၣ် February အသီ10ဘျဲၣ်န့ၣ် အဝဲလဲၤဖဲန့ၣ်, ဒီး February 28သီ တၢ်ဒုးစးထီၣ်ဝဲဒၣ်, ဒီးအလီၤမၢ် လၢအဝဲသ့ၣ်မၤဝဲဒၣ်တၢ်ဒုးဆၢကတီၢ်န့ၣ်အီၤဒ်န့ၣ် တထံၣ်လိာ်သးလၢမဲာ်တကိးမဲာ်နီတဘျီဘၣ်. သနာ်က့ဒီး ဆဲးအိၣ်ကိးသးလၢ phone သုမ့ၢ်သ့ၣ်နီၣ်က့ၤတၢ်ဘၢၣ်စၢၤလၢအဝဲသ့ၣ်ဒုးလီၤ, အဝဲသ့ၣ်ဒုးတၢ်ဒီး Iran ဖၢမုၢ်န့ၣ် တဲအါလိာ်သး ပတဲတမံၤလၢ Bibi ဒီး Trump န့ၣ်မ့ၢ်နီၤ, လၢ phone ပူၤန့ၣ် အ့ၣ်လိာ်သး ဆိၣ်လိာ်သးကယၢ်ပာ်နီၤ, ဒီးပှၤအါစုအါဘျီ ပှၤဘၣ်ယိၣ်လၢမ့ၢ်အ့ၣ်ဒီးအံၣ်စရ့လးဒီး အမဲရကၤတဘျီညါမ့ၢ်လီၤဖးညါ မနုၤအမတၤနီၤ ဘၣ်ဃးလၢတၢ်ဒုးတၢ်ယၤလၢ Hezbollah လၢ Lebanon မ့ၢ်ဂ့ၤနီၤ ကီၢ်ခိၣ် Donald Trump တဲဝဲ အဝဲ ဖဲယမၤဝဲဒၣ်တၢ်မုာ်တၢ်ခုၣ်ဒီး Iran ဆၢကတီၢ်န့ၣ် အံၣ်စရ့လးဒီးခးဆူၣ်ထီၣ်တၢ်လၢ Lebanon ခီပၤမ့ၢ်ဧါ အဃိနီၤ ဝဲဒၣ်အံၤ လၢ တဲဝဲဒၣ်လၢ Bibi န့ၣ်မ့ၢ်နီၤ နနုာ်ဖံနၢ်ဖံ ယတဲဒၣ်နတကနၣ်ဘၣ်အဃိန့ၣ် ခဲခဲအံၤန့ၣ် ခီဖျိသးလၢနမၤဆူၣ်တၢ်ဒုးအဃိန့ၣ်ဒီး အဝဲယတၢ်မုာ်တၢ်ခုၣ်တၢ်တဲသကိးဒီး Iran နာ်က့န့ၣ် delay နီၤ နီၣ်ထီၣ်တံာ်တာ်ထီၣ်ဝဲဒၣ်ဒီး တလဲၤတုၤတုၤက့ၤတတုၤနီတလိၣ်ဘၣ်. မၤလၢမၤက့ၤအကတၢၢ်လၢက့ၤခးလိာ်သးဒ်သိးပတဲမဟါကအုန့ၣ် ဒီးမၤလၢမၤက့ၤဒီးအိၣ်ပတုာ်ဒီးဝဲဒၣ်န့ၢ်ဝဲဒၣ်သၢသီလွံၢ်သီလံ တခးလီၤကဒီးအသးဘၣ်န့ၣ်လီၤ. ကဲ ဖဲဖဲအံၤန့ၣ်နီၤ အဝဲဒ်သိးပတဲန့ၣ် တၢတၢတဘျီ Netanyahu လဲၤဝဲဒၣ်န့ၣ်နီၤ သုမ့ၢ်သ့ၣ်နီၣ်ထီၣ်က့ၤန့ၣ် တၢ်ကစီၣ်တဲဝဲဒၣ်လၢ ဒ်သိးလၢအဝဲလဲၤ ဒ်သိးလၢ brainwash ဒ်သိးလၢလဲၤဆါဝဲဒၣ် idea မ့ၢ် တၢ်ဆိကမိၣ်သ့ၣ်တဖၣ်န့ၣ်လၢအမဲရကၤ ဒီး Netanyahu နာ်က့န့ၣ် တယံာ်ဘၣ်န့ၣ်ဒီး အဝဲတၢ်ဃုထၢကဘၣ်စ့ၢ်ကီးဝဲဒၣ်လၢအံၣ်စရ့လးတၢ်ဃုထၢဝဲဒၣ်ကီၢ်သူၣ်ကီၢ်လၢအသီ ကီၢ်ခိၣ်လၢအသီကဲန့ၣ်မ့ၢ်နီၤ ဒီးအဝဲနာ်က့န့ၣ် ခဲကဲန့ၣ် မၤသးလၢအမံၤတဂ့ၤသၣ်တဂ့ၤ ဒီးထံဖိကီၢ်ဖိနာ်က့တၢ်နာ်န့ၢ်အီၤလီၤစှၤထီၣ်ဝဲဒၣ် ဒီးလၢနကိးအီၤဒ်န့ၣ် ထံဖိကီၢ်ဖိတစဲးကဒီးဘၣ်လံ နမ့ၢ်သ့ၣ်နီၣ်ထီၣ်က့ၤလၢတချုးတၢ်ဒုးလၢ Gaza ဘၣ်လံန့ၣ် ပှၤစးဒးပယၤပှၤမၢစံၣ်လီၤမးမးလီၤ သနာ်က့ခီဖျိသးလၢတၢ်ဒုးအိၣ်ထီၣ်လၢ Gaza ဒီးတၢ်ဒုးဆဲးဃုာ်သးဒီး Iran အဃိန့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး အိၣ်ပတုာ်ဃာ်အသး ဒီးလၢကဲမၤတၢ်ဒုးဒီး လၢ Gaza မ့ၢ်ဂ့ၤ မၤတၢ်ဒုးလၢ Lebanon မ့ၢ်ဂ့ၤဒီး ခဲကဲလၢတၢ် tension တၢ်ဖ့ၣ်ဆၢ တၢ်သဘံၣ်သဘုၣ်တၢ်ဘၣ်ဂ့ၤဂ့ၤဒီး Iran မ့ၢ်ဂ့ၤန့ၣ် အလဲၤတတုၤက့ၤတတုၤနီတလိၣ်ဘၣ် အိၣ်ဒံးတၢ်ဖဲလီၢ်လီၢ်လီၤအဃိန့ၣ်န့ၣ် ဘၣ်ဟဲဒီးအသီတဘျီဒီး ဒီးလၢတၢ်လီၢ်ခံန့ၣ် လၢအံၣ်စရ့လးတခီပၤန့ၣ် ပကတဲ Netanyahu ဒီးအဝဲအထံဖိကီၢ်ဖိန့ၣ် ဘၣ်သးလၢအမဲရကၤန့ၣ် ကဘၣ်ဆဲးမၤဝဲဒၣ်တၢ်ဒုးလီၤ. ဒီးကဲဖဲဖဲန့ၣ် တၢတၢတထံၣ်န့ၣ် ဘၣ်ဃးဝဲဒၣ်လၢ nuclear နီၤ ဒီးပတဲန့ၣ် nuclear န့ၣ် မ့ၢ်ဟးဂီၤတဟးဂီၤသ့ၣ်ညါဘၣ် ခဲကဲန့ၣ် တဲဒီးအသီတဘျီဒီးလံ ဒ်သိးသုမ့ၢ်သ့ၣ်နီၣ်က့ၤမဟါကအု ပတဲသးတနွံန့ၣ်နီၤ အဝဲ အံၣ်စရ့လးတၢ်ကစီၣ်ပာ်ဖျါဝဲဒၣ်လၢခဲအံၤန့ၣ် Iran န့ၣ် တီထီၣ်ဝဲဒၣ် nuclear သဟီသ့ၣ်တဖၣ်န့ၣ် လဲၤပာ်ဝဲဒၣ်လၢကစၢၢ်တဖျၢၣ်လၢပကိးဝဲဒၣ် Pickaxe တဖျၢၣ်န့ၣ်ဧါ. အဝဲဒၣ်အဝဲသ့ၣ်စ့ၢ်ကီးလိာ်သးလၢကဘၣ်လဲၤ bomb ဝဲဒၣ်ကစၢၢ်တဖျၢၣ်န့ၣ် အဒ်သိးလၢအပူၤကွံာ်အမဲရကၤလဲၤ bomb ဝဲဒၣ်ကစၢၢ်ပှဲၤဖျၢၣ်လဲၣ် တၢ်လီၢ်ပှဲၤတီၤလဲၣ်လဲၣ်န့ၣ် idea ဟဲဝဲဒၣ်လၢ Bibi လီၤ. Bibi တဲကဒံတဲကဒါ တၢ်ဆၢကတီၢ်ချ့ဘၣ် ဖျဲချုးတချုးသ့ၣ်ညါဘၣ် အဝဲဟဲဝဲဒၣ်သီ 10 ဘျဲၣ်ဒီး 20 ဘျဲၣ်ဖဲ February န့ၣ်ဒီး တၢ်ပိၢ်ထီၣ်ဖဲန့ၣ် သုမ့ၢ်သ့ၣ်နီၣ်မ့ၢ်နီၤ. ဒီးအဝဲဟဲကဒီးသီတဘျီလံ ဒီးပဘၣ်အိၣ်ခိးကနၣ်ဒံး နာ်က့န့ၣ် တၢ်လၢအဝဲတၢ်ကစီၣ်ပာ်ဖျါဝဲဒၣ်အလီၤတံၢ်န့ၣ် တမံၤန့ၣ်လီၤတံၢ်လံ. အဝဲဒၣ်တကပၤန့ၣ် Netanyahu န့ၣ် လၢထံရူၢ်ကီၢ်သဲးဒီးအဝဲ အပတဲအလီၢ်လၤဒၣ်ဝဲန့ၣ် အအဲၣ်ဒိးဝဲဒၣ်လၢ အ credit သုတလီၤတဂ့ၤ, ထံဖိကီၢ်ဖိကထံၣ်ဒံးဝဲဒၣ်အတၢ်မၤဂ့ၤ အ image မ့ၢ်နီၤ ကဘၣ်အိၣ်ဖျါဂ့ၤဂ့ၤဒံးအဖီခိၣ်န့ၣ်ဒီး အဘၣ်လဲၤ show ပၠးအသးဒီး အဝဲအံၤထံၣ်ယၤဒီး Donald Trump အံၣ်စရ့လးအမဲရကၤန့ၣ် အိၣ်ဒံးလီၢ်လီၢ်လီၤ ထံၣ်အံၤခဲယဟဲဒီးသီတဘျီလံ, ယရဲၣ်ကျဲၤဝဲဒၣ်လီၤတံၢ်လီၤဆဲးလီၤ ဘၣ်မနုၤလဲၣ် ကမျၢၢ်ထံဖိကီၢ်ဖိဒ်န့ၣ် ဘၣ်အသးဝဲဒၣ်လၢ အဝဲတၢ်ဒုးကဆဲးလဲၤအသး ဒီးဘၣ်အသးဝဲဒၣ်လၢ nuclear န့ၣ် မ့ၢ်အိၣ်ဧါတအိၣ်ဧါသ့ၣ်ညါဘၣ်နာ်က့န့ၣ် မ့ၢ်တဲလၢဟးဂီၤခဲလၢာ်လံန့ၣ် ကဘၣ်ဟးဂီၤဝဲဒၣ်သပှၢ်ကတၢၢ် တဘၣ်သုတမ့ၢ်ဒ်သိးလၢအပူၤကွံာ်တဘျီ ဟးဂီၤလၢကၠီလံ, မၤလၢမၤက့ၤတဝဲတီအီၣ်ဟုၣ်ဒီးလံ, မၤက့ၤတဝဲတ့ထီၣ်ကဒီးလံဧၢ, တၢ်တဘၣ်ယဲန့ၣ် သုတအိၣ်တဂ့ၤဒီး ခံထံၣ်တထံၣ်န့ၣ် regime မ့ၢ်နီၤ, regime နာ်က့န့ၣ် ဘၣ်ဃးလၢ Islamic Iran အတၢ်ပၢတၢ်ပြးအသနူ regime ခါန့ၣ် တဆီတလဲဒံးဘၣ်, အိၣ်ဒံးထဲလီၢ်လီၢ်န့ၣ်လီၤ. အဃိန့ၣ်လၢ idea တခါအံၤစ့ၢ်ကီးန့ၣ် အဝဲ Bibi ကလဲၤတိၢ်ထီၣ်ဝဲဒၣ် Donald Trump အခံန့ၣ်လီၤ. ဒီးအဝဲ Netanyahu ဒီးကီၢ်ခိၣ်ခံလၢ JD Vance နာ်က့န့ၣ် အတဘၣ်လီၤအသးဘၣ် နမူကီၢ်သ့ၣ် ဘၣ်မနုၤဃိလဲၣ် မ့မ့ၢ်လၢ Trump ဟီဒ်န့ၣ် personal ပတဲလၢနီၢ်ကစၢ်တၢ်ရ့လိာ်မုာ်လိာ်ဒီး Netanyahu န့ၣ် အအိၣ်ပာ်စၢၤလံ. ဒီးလၢအဝဲထံကီၢ်ခံဘ့ၣ်လၢအမ့ၢ်ဝဲဒၣ်အံၣ်စရ့လးဒီးအမဲရကၤ တၢ်တိစၢၤမၤစၢၤ တၢ်ဖီၣ်လိာ်စုန့ၣ် အအိၣ်ပာ်စၢၤလံ. နအိၣ်ပာ်စၢၤဒၣ်ကယၢၤသနာ်က့န့ၣ် မ့မ့ၢ်လၢထံရူၢ်ကီၢ်သဲးအ party သ့ၣ်တဖၣ်န့ၣ် ထိၣ်ထံကၠီၤထံဝဲဒၣ်န့ၣ် အဝဲ လဲၤဒံးလၢအဂ့ၢ်ကျိၤဒံး ဘၣ်ဆၣ်န့ၣ် မ့မ့ၢ်လၢ personally ဒ်သိးလၢ Bibi ဒီး Donald Trump အီၤဒ်န့ၣ် Netanyahu Donald Trump အီၤဒ်န့ၣ် ကဲကိးဖဲလၢ Netanyahu တဲတံာ်တာ်ဒၣ်န့ၣ် Donald Trump အနၢ်လီၤလီၤ. ဒီးကဲတၢ်ဒုးလၢအပူၤကွံာ် Iran ဒီးအမဲရကၤ ဒီးမ့ၢ်ကဆဲးတုၤဆူမဲာ်ညါဒံးအမ့ၢ်ဂ့ၤန့ၣ် မ့မ့ၢ်လၢအမဲရကၤထံဖိကီၢ်ဖိတခီမး တဘၣ်သးဝဲဒၣ်ဘၣ်. အဘၣ်သးဒ်ကအိၣ် တမ့ၢ်လၢတဘၣ်သးနီတဂၤတမ့ၢ်ဘၣ် အဘၣ်သးဒ်ကအိၣ် သနာ်က့န့ၣ် ဖျါသးလၢဒ်အံၤဒ်ထီၣ်န့ၣ် အဝဲသးတဆူၣ်လၢၤဘၣ်. အဝဲမ့ၢ်တဲနလိၤန့ၣ် တဘၣ်သးဘၣ် တဘၣ်သးဘၣ်နာ်က့န့ၣ် မၤတသ့ဘၣ် တၢ်အဝဲအကီၢ်ခိၣ်ဒီးဆၢတဲာ်ဝဲလၢကဘၣ်လဲၤဒုးလီၤ. ဒီးဖီၣ်လိာ်စုဒီးအံၣ်စရ့လးဒီးကဘၣ်ဒုးဝဲဒၣ် Iran ဒီးကဘၣ်ခးဝဲလီၤပှီၤဝဲဒၣ် Iran မ့ၢ်ဧါ. လၢတၢ်ဂ့ၢ်ကဲန့ၣ်အဖီခိၣ်န့ၣ် အအံၤအသီတဘျီကဒီးလၢ Netanyahu န့ၣ် ကဘၣ်လဲၤလီၤဒီး ကဘၣ်လဲၤဆဲးတိၢ်ထီၣ်ကဒီးဝဲဒၣ် ကီၢ်ခိၣ် Donald Trump အခံ ဒီးတဘျီညါအံၤန့ၣ် ကီၢ်ခိၣ် Donald Trump ကမၤထီၣ်ဝဲဒ်လဲၣ်, ကဆၢတဲာ်ညါဝဲတဘျီဃီဧါ, မ့ၢ်တဆၢတဲာ်ဘၣ်, ဒီးမ့ၢ်ကဘၣ်က့ၤကွၢ်ဒီးလီၢ်ခံ ကွၢ်ထံဖိကီၢ်ဖိတၢ်ကိးပသူတၢ်လိၣ်ဘၣ်ဒီး က့ၤကွၢ်ဒၣ်က့ၤ stock လၢတၢ်စုတၢ်ဝဲၤဒီး က့ၤကွၢ်က့ၤတၢ်လၢာ်ဘူၣ်လၢာ်စ့ၤ ဒ်မၤတၢ်ဒုးလဲၤဒ်အါဒီး ကမၣ်ဒ်ထီၣ်လီၤ. ဒီးပတဲမၤန့ၣ်မၤလံ ဒီးမ့ၢ်ဟဲက့ၤကၠီဝဲဒၣ်တၢ်မၤန့ၣ် လီၤတံၢ်လီၤဆဲးအီၤဒ်န့ၣ် အတဘၣ်နီတမံၤဘၣ်. တၢ်ခဲလၢာ်န့ၣ် အဝဲတၢ်လၢာ်ဘူၣ်လၢာ်စ့ၤန့ၣ်အိၣ်လီၤ. နအဲၣ်ဒိးလဲၤဒုးဒၣ်လၢနတသံနီတဂၤဘၣ်, နအဲၣ်ဒိးလဲၤဒုးဒၣ်လၢနစ့တလၢာ်နီတဘၣ်ဘၣ်, အတအိၣ်နီတဘျီဘၣ်. အအိၣ်ဒၣ်ကယဲၢ် ဘၣ်ဆၣ်သနာ်က့ဒီးလဲၤလံန့ၣ် အဝဲ ပှၤကိးဂၤဒဲးန့ၣ် မုၢ်လၢ်ဝဲလၢဟဲက့ၤလၢတၢ်မၤနၢၤကဲန့ၣ်မ့ၢ်မ့ၢ်နီၤ, ဒီးအမဲရကၤနာ်က့န့ၣ် ကဘၣ်မၤနၢၤစ့ၢ်ကီးတၢ်ဒုးတမံၤဃီ ဖီၣ်လီၤစုဒီးအံၣ်စရ့လးကဲန့ၣ်မ့ၢ်မ့ၢ်နီၤ. အဝဲအံၤလၢတခါခံခါသၢခါလၢပတဲဝဲဒၣ် regime တဆ့ဒံးဘၣ်, ကဘၣ်ဆ့နီၤ, ကဘၣ်ဆ့အဂီၢ်န့ၣ် နတၢ်မၤကလီၤ, နကတဲလၢ စရီခိၣ်န့ၣ် regime တဆ့ဘၣ်နီၤ, နခးတၢ်လုၢ်လၢ်ယဲၢ်လၢတမီၣ်အံၤန့ၣ် မီခိၣ်မီၤနၢ်တချုးဘၣ်နာ်က့န့ၣ် အ regime တဆ့ဘၣ် အိၣ်ဖဲလီၢ်လီၢ်လီၤ. ဒီးပှၤတရၢန့ၣ်ဒ်အံၤဒ်အၢလီၤ. ဒီးအဝဲ nuclear မး လီၤမၢ်အဝဲ nuclear န့ၣ် ဟးဂီၤဧါတမ့ၢ် တဟးဂီၤတမ့ၢ် ဒ်သိးပတဲန့ၣ်မ့ၢ်နီၤ, ကဲ တဲကဒီးဝဲကံကၠီဒီးလၢကစၢၢ်သီရၢန့ၣ် ပဘၣ်လဲၤဘိကဒီးလီၤ. ဒီးဖျါသးလၢကီၢ်ခိၣ် Donald Trump ဒ်န့ၣ်နီၤ အဝဲ အိၣ်ပတုာ်သးဒီး ထိၣ်တံၢ်ကၠီၤထံဝဲဒၣ် ပှၤဟ့ၣ်ကူၣ်တၢ်ဖိအကပိာ်ကပၤကီၢ်ခိၣ်ခံ မ့ၢ်သုးခိၣ်သုးနၢ်သ့ၣ်တဖၣ်န့ၣ်ဒီး တဲအီၤစ့ၢ်ကီးဒီးအဝဲကနၣ်ထံတၢ်, လၢအဝဲကနၣ်ထံတၢ်ကဲန့ၣ်နီၤ အဝဲ Netanyahu လဲၤလီၤလံ နမၤယံာ်ဘ့ၣ်ဘၣ်ရၣ်ဧၢ, ပဘၣ်လဲၤဒီးလီၤ ပဘၣ်ယါကဒီးလီၤနီၤ နမၤက့တကျိးဘၣ်. ဒီးလၢတၢတၢတဘျီန့ၣ် အဝဲ ကီၢ်ခိၣ် Donald Trump ကနၣ်ထံဝဲဒၣ်ယၢ်ဃီယၢ်ဃီ တၢ်န့ၣ်မ့ၢ်မ့ၢ်ယဲ ဘၣ်မနုၤဃိလဲၣ် တဲ camera သ့ၣ်ဒိပာ်ဃာ် ဒီးပှၤတဲတၢ်တဘျီဒီး ဖဲ 28 သီ February ခးပှၤတဲထံၣ်ဧါ Supreme Leader သံ, ဒီးအခိၣ်အနၢ်ဖဲန့ၣ် အဂၤ 10 ဘျဲၣ်သံ, ခိၣ်ဒိၣ်နၢ်ထီလဲၤလီၤ အဝဲသ့ၣ်မၤတၢ်အိၣ်ဖှိၣ်ဝဲတၢးဖီလာ်မ့ၢ်နီၤ, ခီဖျိသးလၢအဝဲအံၣ်စရ့လးန့ၢ်ဝဲဒၣ်တၢ်ကစီၣ်လီၤတံၢ်လီၤဆဲး ဒိပာ်ဝဲ camera သ့ၣ်ညါခဲလၢာ်ခဲဆ့လံ, ဒီးတၢ်တဝီန့ၣ်ဒီးပျၢ်လံ ဒ်သိးပတဲန့ၣ်မ့ၢ် ပျၢ်လံသနာ်က့လၢတၢ်ဒုးလၢအတွံၢ်လီၤလဲၤ တွံၢ်လဲၤက့ၤအသးလၢခဲခဲလၢကတၢၢ်တသ့ဘၣ်ဒ်န့ၣ် ကမၤဒ်လဲၣ် regime တဆ့ဒံးဘၣ် nuclear အိၣ်ဒံးအဃိန့ၣ် ကဘၣ်ဆဲးဒုးဒၣ်န့ၣ်လီၤ. ဒီးခဲခဲန့ၣ် အိၣ်ကဒါလၢအမဲရကၤကထိၣ်ထံကၠီၤထံဝဲဒၣ်ဒီး မ့ၢ်ထံဖိကီၢ်ဖိအါပ့ၤအီၤထဲလဲၣ်, ဒီးအဝဲ အစုကဝဲၤအိၣ်ကတီၤပာ်ကတီၤပာ်ဒီးအသးလၢဆူမဲာ်ညါမ့ၢ်ဆဲးဒုးဒၣ်ဒ်န့ၣ်ထဲလဲၣ်န့ၣ်လီၤ. အဃိန့ၣ် ပမ့ၢ်က့ၤကွၢ်က့ၤဝဲဒၣ်လၢ အံၣ်စရ့လးဟီဒ်န့ၣ် ဘၣ်အသးလၢ ကဘၣ်ဆဲးတၢ်ဒုးလီၤ. မ့မ့ၢ်လၢအမဲရကၤတခီပၤဒ်န့ၣ် ဘၣ်အသးလၢကဘၣ်ဃုဝဲဒၣ်ကျဲလၢကဘၣ်ဟးထီၣ်ဝဲဒၣ်တၢ်ဒုးအံၤလၢအချံဆိချ့န့ၣ်လီၤ. အဝဲတခါ ဒီးကဲမ့မ့ၢ်လၢအဝဲ Zelensky မ့ၢ်နီၤ, Zelensky နာ်က့န့ၣ် လဲၤတုၤစ့ၢ်ကီးဝဲဒၣ်လၢဟံၣ်ဝါန့ၣ်လံ. ဒီးဖဲဖဲန့ၣ် Zelensky ဟီဒ်န့ၣ်နီၤ အဝဲ ခဲခဲအံၤန့ၣ် စ့န့ၣ် အအိၣ်ပာ်ဒံးဝဲဒၣ် အကကွဲၢ်400 ဘျဲၣ်လၢ ကီၢ်ခိၣ် Joe Biden ပၢတၢ်ကၠိ approve ဃာ်ဝဲဒၣ်လၢကမၤစၢၤဝဲဒၣ် Ukraine န့ၣ် ဒီးအဝဲ တလၢာ်ဒံးဘၣ်မ့ၢ်နီၤ, မ့ၢ်တဲန့ၣ် တလၢာ်ဒံးဘၣ် အိၣ်ပာ်ဒံးဝဲဒၣ်အကကွဲၢ်400 ဘျဲၣ်. ဒီးဖဲဖဲအံၤန့ၣ်လၢအဝဲ တၢ်ကထုးထီၣ်အခါဖဲလဲၣ်, တၢ်ကထုးထီၣ်တထုးထီၣ်န့ၣ် ခဲကဲန့ၣ် ဘၣ်တၢ်ဟိတံၢ်ဃာ် ဘၣ်တၢ်ဖီၣ်တံၢ်ဃာ်လၢ ကီၢ်ခိၣ် Donald Trump ထီၣ်ဝဲဒၣ်ကီၢ်ခိၣ်တဝီညါအံၤ မ့ၢ်ကမၤစၢၤတမၤစၢၤဒီး ခဲကဲဖျါသးလၢ Ukraine ဒီးအဝဲအမဲရကၤန့ၣ် တၢ်ဘၣ်လီၢ်ဘၣ်စးဟဲက့ၤအိၣ်ဒၣ်ကဟံးအီၤ ဘၣ်သ့ၣ်သ့ၣ် ကီၢ်ခိၣ် Donald Trump ကပျဲလီၤဝဲဒၣ်လၢအဆိအချ့ ဘၣ်မနုၤခဲကဲန့ၣ် Russia န့ၣ် အခးဝဲဒၣ် Ukraine ဖးနးညါလၢ Ukraine န့ၣ် အလိၣ်ဘၣ်ဝဲဒၣ် မျိာ်တၢ်ဒီသဒၢအချံ ဖဲတြိအချံခါန့ၣ် ဒီးဒ်သိးပတဲန့ၣ် ပှၤဟ့ၣ်အီၤဒီးပှၤဟ့ၣ်အီၤ license လၢပှၤတဲအီၤက့န့ၣ် တၢ်လီၤတံၢ်လီၤဆဲးတအိၣ်ဘၣ် အဃိန့ၣ် လဲၤတဝီညါကဘၣ်မၤလီၤတံၢ် ကဲန့ၣ်မ့ၢ်ဟ့ၣ်အီၤ license န့ၣ် နကဟ့ၣ်အခါဖဲလဲၣ် မ့ၢ်ယကဘၣ်စးထီၣ်တ့ဆၢကတီၢ်ဖဲလဲၣ်ဒီး ခဲကဲပှၤခးယခိၣ်ပူၤပူၤလီၤ. ဒီးတဟ့ၣ်လီၤနီတဘျီဒီးကဲထီၣ်ဘၣ်တံၢ်ခဲဒီးကဲထီၣ်ခဲတမ့ၢ်စ့ၢ်ကီးဘၣ်မ့ၢ်နီၤ. ဒီးအဃိန့ၣ် စ့လၢဘၣ်တၢ်ဟိတံၢ်ဃာ်အီၤဝဲဒၣ်ကကွဲၢ်400 ဘျဲၣ်နာ်က့န့ၣ်နီၤ ဒ်သိးလၢကလဲၤဆဲးတိၢ်ထီၣ်စ့ၢ်ကီးဝဲဒၣ် ကီၢ်ခိၣ် Donald Trump အခံတဘျီညါအံၤလၢ ခီပညီ စ့တခါန့ၣ် အဝဲဒၣ် အက close ဝဲဒၣ်လၢ2029 မ့ၢ်နီၤ. 2029 န့ၣ် ဃု ခံ နွံ ခံ ဂီၤ ခံ ခွံ ဘီန့ၣ် ကီၢ်ခိၣ် Donald Trump အစံၣ်လီၤလၢလီၢ်လၤလံနီၤ အဝဲတပၢဘၣ်တၢ်လၢၤဘၣ် အထၢပှဲၤလံမ့ၢ်နီၤ. ဒီးဖဲဖဲန့ၣ်န့ၣ် တုၤလၢ2029 ညါန့ၣ် တၢ်ဘၢၣ်စၢၤန့ၣ် နကထုးထီၣ်အခါဖဲလဲၣ်ဘျီလဲၣ် လၢကီၢ်ခိၣ် Donald Trump က approve ဝဲဒၣ်လၢပျဲလီၤဝံၤစ့သ့ၣ်တဖၣ်န့ၣ်နီၤ ကဟ့ၣ်မၤစၢၤဝဲဒၣ် Ukraine လဲၣ်န့ၣ် အိၣ်လၢကီၢ်ခိၣ် Donald Trump အစုပူၤလီၤ. ဒီးခဲခဲန့ၣ် Ukraine န့ၣ် prove ဝဲဒၣ်နီၤ ခီပညီန့ၣ် မၤပျးဝဲဒၣ် အနီၢ်အသံးလၢခီပညီခဲခဲ Ukraine န့ၣ် လဲၤထီၣ်လဲၤထီဖးရၤလံ တ့ထီၣ်တၢ်စုကဝဲၤ တ့ထီၣ်ကစၢ် drone တ့ထီၣ်မနုၤတ့ထီၣ်မး ခီဒီးမၤပျးဝဲဒၣ် ဖဲန့ၣ်ဒီးတၢ်ဘၣ်သူၣ်ဘၣ်သးစ့ၢ်ကီးဝဲဒၣ်လၢအမဲရကၤထံၣ်ဘၣ်ဝဲဒၣ်အီၤဟီ သပှၢ်ကတၢၢ်မ့ၢ် အဃိသတးန့ၣ်နီၤ ကဲမ့ၢ်ဒီသဒၢသးမ့ၢ်န့ၢ်တမီၣ်အံၤဒုးယၤဒုး စ့သ့ၣ်တဖၣ်ဒုး ယကဘၣ်မၤစၢၤလဲၣ်နီၤ ယကဘၣ်စဲးမၤစၢၤအါထီၣ် ခီပညီ push မ့ၢ်နီၤ boost ထီၣ်န့ၢ်ဝဲဒၣ် Ukraine အတၢ်ဒီသဒၢဒီးအဂံၢ်အဘါတစဲးဖိဧါနီၤ ဘၣ်မနုၤလဲၣ် ခဲခဲန့ၣ် Ukraine န့ၣ် prove ဝဲဒၣ်လၢ အ skill အတၢ်စုသ့ၣ်ခီၣ်ဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်သပှၢ်ကတၢၢ်မ့ၢ်ဧါ အိၣ်စ့တခါနာ်က့န့ၣ် တဲဝဲဒၣ်လၢ Ukraine နာ်က့ လဲၤဆဲးတိၢ်ထီၣ်ဝဲဒၣ် ကီၢ်ခိၣ် Donald Trump ဒ်သိးလၢသူၣ်မုာ်သးမုာ်ဒီးပျဲလီၤဝဲနီတနီၤ မ့ၢ်တပျဲလီၤခီလၢၤဘၣ်နာ်က့ ပျဲလီၤဝဲဘျီစဲးဘျီစဲး ဘၣ်မနုၤလၢအမူဝဲဒၣ်တုၤလၢ2029 ညါစ့တလိၣ်န့ၣ်မ့ၢ်နီၤ ဒီးဒ်သိးပတဲန့ၣ် ဘၣ်ဃးဒီး license လၢကတ့ထီၣ်ဝဲဒၣ်အကစၢ်မျိာ်ချံ ဒီးတၢ်ဂုၤတၢ်ဂၤ ဘၣ်မနုၤလၢဆူမဲာ်ညါ ပမ့ၢ်က့ၤကွၢ်န့ၣ် တမူတကိးသ့ၣ်ခဲခဲအံၤန့ၣ်နီၤ သုမ့ၢ်ပာ်သူၣ်ပာ်သးန့ၣ် Netanyahu ဒီး Zelensky ဒီးကီၢ်ခိၣ် Donald Trump သၢဂၤလဲၣ် တိၢ်ကီၢ်လိာ်သးလၢဟံၣ်ဝါ တိၢ်ကီၢ်လိာ်သးဖဲဖဲန့ၣ် အဖၢမုၢ်ခဲခဲအံၤ ဒီးအဝဲသ့ၣ်မ့ၢ်တတိၢ်ကီၢ်လိာ်သးသၢဂၤ မဲာ်သကိးမဲာ်တဘျီဃီဘၣ်နာ်က့န့ၣ် ကဲ Netanyahu ကထံၣ်ဒီး Donald Trump ဘျီန့ၣ် Donald Trump ကထံၣ်ဒီး Zelensky က့ၤကွၢ်ဒီးလၢတၢ်ဒုးပျီ ပမ့ၢ်က့ၤကွၢ်လၢအဝဲ war zone မ့ၢ်နီၤ တၢ်ဒုးဟီၣ်ကဝီၤဒ်န့ၣ် တၢ်သၢဘ့ၣ်န့ၣ်စ့ၢ်ကီးလီၤ. အဝဲတဘ့ၣ်န့ၣ် Ukraine အဝဲတဘ့ၣ်န့ၣ် အံၣ်စရ့လး အဝဲတဘ့ၣ်န့ၣ် Iran ဒီးအမဲရကၤ အဃိန့ၣ် ကဲလၢအဝဲဒၣ် war zone နာ်က့န့ၣ် တၢ်သၢဂၤအံၤ အိၣ်ဝဲဒၣ်ဒီး war zone ခဲခဲအံၤ တၢ်ဒုးခဲအံၤ ဒီးလၢ အဝဲသ့ၣ်ကတိၤသကိးတၢ်လၢထံရူၢ်ကီၢ်သဲး မ့ၢ်ကဘၣ်မၤဝံၤတၢ်ဒုး ကဘၣ်မၤကဲလဲၣ် ကဘၣ်ဟးထီၣ်ကဲလဲၣ်အီၤဒ်န့ၣ် တၢ်လီၢ်ခံအီၤန့ၣ် လၢ robot နာ်က့န့ၣ် တၢ်သၢဂၤအံၤတိၢ်ကီၢ်လိာ်သးစ့ၢ်ကီး ဒီးဒ်လဲၣ်ဒ်လဲၣ်န့ၣ်နီၤ Zelensky တဲဝဲဒၣ်လၢ ဒုးဖဲလဲၣ်ဒုးဒုးနာ်က့န့ၣ်နီၤ အဝဲမုၢ်လၢ်ဝဲဒၣ်လၢ peaceful နီၤ တၢ်မုာ်တၢ်ခုၣ်ကအိၣ်ထီၣ်က့ၤဝဲဒၣ်လၢအဆိအချ့လၢအီၤဒီး Russia အဘၢၣ်စၢၤ ကကန့ၣ်မ့ၢ်မ့ၢ်နီၤ သးနာ်ဝဲဒၣ်လၢဒ်လဲၣ်ဒ်လဲၣ်အကတၢၢ်န့ၣ် ပဘၣ်မၤတၢ်မုာ်တၢ်ခုၣ်လီၤ. ဒီးတၢ်မုာ်တၢ်ခုၣ်န့ၣ် ကအိၣ်ထီၣ်ဝဲဒၣ်လၢအဆိအချ့န့ၣ်လီၤ တဲဝဲဒၣ်ကကန့ၣ် န့ၣ်တခါနီၤ ကဲဖဲဖဲန့ၣ် ယကတဲဝဲဒၣ်တခါလၢ မ့ၢ်အိၣ်ဒီးဖျဲၣ် ခုတဘၣ်လၢၤဘၣ်ခီတကၠီ Iran နီၤ ယကလဲၤတဲဝဲဒၣ် Iran ဒီး Ukraine တစဲးဖိ ဖဲပူၤကွံာ်သုမ့ၢ်သ့ၣ်နီၣ်က့ၤဝဲဒၣ်လၢ Ukraine န့ၣ် အခးဝဲဒၣ် Iran အကဘီတဘ့ၣ်ယါ ဒီး ကဘီတဘ့ၣ်လီၤ. ပမ့ၢ်တဲန့ၣ် တမ့ၢ်ခးခံဘ့ၣ်သၢဘ့ၣ်ဒီး ခးဆဲးတဲာ်ခံနံၤသၢနံၤဒီး တုၤမ့ၢ်လၢ Ukraine န့ၣ် ကအီၣ်ထီၣ်ညါဝဲတၢ်ဒုးမ့ၢ်သၣ်ဒီး Iran ဘၣ်. ဘၣ်ဆၣ်သနာ်က့ Iran န့ၣ် မုၢ်မဆါတနံၤညါဒ်သိးလၢညါဘၣ် နလဲၤခးဘၣ်တစဲးတမှဲးသ့ၣ်န့ၣ် တန့ၢ်လၢၤဘၣ်. ဒ်သိးလၢညါန့ၣ် ပှၤမ့ၢ်လဲၤခးဘၣ်တဘျီခံဘျီစဲးတမှဲးန့ၣ် ပှၤတဲကဒံဒါန့ၣ် အဝဲအအိၣ်ဃိဒိကလီၤ. တဘျီညါန့ၣ် ဖျါသးလၢအတအဲၣ်ဒိးအိၣ်ဃိဒိလၢၤဘၣ်. ဒ်သိးပတဲန့ၣ် အဝဲ အၢထီၣ်ဝဲဒၣ်နးန့ၢ်အလီၢ်ဒံးကတမံၤမ့ၢ်နီၤ. ဒီးအဝဲန့ၣ် အစ့လၢာ်စံးဒၣ်န့ၣ် ပှၤကဘီပူၤပှၤသံတဂၤမ့ၢ်ဧါ Iran ဖိသံတဂၤအဃိန့ၣ်ဒီး အဝဲသ့ၣ်သးတမံဘၣ်. ဒီးတဲလဲၤတဲက့ၤလီၤဒီး တဲဝဲဒၣ်ခဲခဲအံၤန့ၣ် သးဒုၣ်သးဒါအကျါန့ၣ်နီၤ Ukraine ပၣ်ဃုာ်ဝဲဒၣ်စ့ၢ်ကီး ကိးဘျီကဘျီဒီး Ukraine တပၣ်ဘၣ်. သနာ်က့န့ၣ် မ့ၢ်က့ၤကွၢ်လၢအမၤစၢၤဝဲဒၣ် Russia အတၢ်စုတၢ်ဝဲ drone သ့ၣ်တဖၣ်န့ၣ် အါတလီၤဆီဘၣ်နီၤ, တၢ်ဝဲမၤစၢၤဝဲဒၣ် Russia ဒီး Russia ဒ် Ukraine န့ၣ် အဒ်သိးလၢ Ukraine န့ၣ် ကဲဒုၣ်ဒါလီၤ သနာ်က့တမ့ၢ် direct ဘၣ်မ့ၢ်နီၤ, မၤသးလၢအိၣ်သဒၢတစဲးဖိ, မ့မ့ၢ်ခဲန့ၣ် အဝဲသ့ၣ် ကြေညာဝဲဒၣ် ကြေညာလီၤဝဲဒၣ်ပျီပျီလီၤလၢ အဝဲသ့ၣ် target ဝဲဒၣ် ထံကီၢ်န့ၣ် မ့မ့ၢ်ပှၤကညီဒ်န့ၣ် အပၣ်ဃုာ်စ့ၢ်ကီးဝဲဒၣ်ဒီး Zelenskyy လံ, မ့မ့ၢ်ထံကီၢ်န့ၣ်နီၤ Ukraine နာ်က့န့ၣ် အိၣ်ဝဲဒၣ်လၢအ list အိၣ်ဝဲဒၣ်လၢအစရီပူၤလံ, အိၣ်ဒၣ်လၢမ့ၢ်ကခးဝဲအခါဖဲလဲၣ် ဘၣ်မနုၤလဲၣ် တဲဝဲဒၣ်ပှၤခးအချံတဘ့ၣ်န့ၣ်န့ၣ် တၢ်တဂၤအံၤသ့ၣ်နီၤ ယက push ဃာ်တစဲးဖိ ယဟးဃုမုၢ်ကိးတဘၣ်ဘၣ် သုမ့ၢ်ဖးဝဲန့ၣ် သုကထံၣ်လီၤမ့ၢ်နီၤ, any attack on Iran always come as the price မ့ၢ်နီၤ, အဃိန့ၣ် မတၤဂ့ၤ မတၤတဂၤဂ့ၤ မတၤတဂၤဂ့ၤ ပှၤဖဲလဲၣ်တဂၤဂ့ၤ ကီၢ်ဖဲလဲၣ်တဘ့ၣ်ဂ့ၤလၢမ့ၢ်ဟဲ attack မ့ၢ်နီၤ, မ့ၢ်ဟဲ attack ဘၣ် မ့ၢ်ဟဲခးဘၣ် မ့ၢ်ဟဲယါဘၣ်ဝဲဒၣ် Iran န့ၣ် ထီဘိန့ၣ် always come at the price ကဘၣ်လီၤဝဲဒၣ်အပှ့ၤန့ၣ်လီၤ. ပှၤခးဆံးမ့ၢ်ဂ့ၤ ပှၤခးဒိၣ်မ့ၢ်ဂ့ၤ ပှၤခးသံမ့ၢ်ဂ့ၤ သံမ့ၢ်န့ၣ် ခဲခဲန့ၣ် တဲဝဲဒၣ်လၢ ပကဘၣ်လီၤအပှ့ၤမ့ၢ်ဧါ. အဃိန့ၣ်န့ၣ် ခဲခဲအံၤန့ၣ် တုၤလၢမုၢ်မဆါတနံၤညါအံၤ ဒၣ်လဲာ်မ့ၢ်နီၤ, အဃိန့ၣ်န့ၣ်ဒီး အမဲရကၤဒီးအံၣ်စရ့လးမ့ၢ်ဂ့ၤနီၤ ဘၣ်ပလီၢ်သးလၢတၢ်ဂ့ၢ်ဝဲအံၤ, အဃိန့ၣ် Ukraine န့ၣ် တယံာ်တမီၢ်ဘၣ်စ့ၢ်ကီးန့ၣ်နီၤ အဝဲကဘၣ်နၢ်ပၢၢ်ဝဲဒၣ်လၢခဲခဲန့ၣ် နဟဲခးဝဲဒၣ်ယချံတၢ်ဂ့ၢ်တၢ်ကျိၤတသ့ဘၣ်န့ၣ် ယပျဲပူၤဝဲဒၣ်နၤတသံလံၤတက့ၤဘၣ်န့ၣ်လီၤ. It's not over တဝံၤဝဲဒၣ်ဖဲဖဲန့ၣ်လၢၤဘၣ်. အဃိန့ၣ် အဝဲ action န့ၣ် ကဟဲဝဲဒၣ် အဃိန့ၣ်န့ၣ် အဝဲအံၤလၢ ခဲခဲအံၤန့ၣ်လၢအဝဲ Ukraine န့ၣ် အိၣ်ဝဲဒၣ်လၢ စရီပူၤလၢ Iran ကခးအီၤ ဒ်သိးပတဲန့ၣ် မ့ၢ်ကခးဆံးကခးလၢမနုၤကခးလၢမတၤဒီးဘၣ်အိၣ်ခိးကွၢ် တဲအီၤတဲဝဲဒၣ်ကဲကဲန့ၣ် ဒီးယဆိကမိၣ်သးလၢ အဝဲသ့ၣ်ကိးထီၣ်ဝဲဒၣ် Ukraine အပှၤမီၢ်သီ ပှၤဂဲၤထံရူၢ်ကီၢ်သဲးန့ၣ် ဆိကမိၣ်သးလၢတဲလိာ်သးကနၢ်ပၢၢ်လံ ဘၣ်ဆၣ်သနာ်က့တနၢ်ပၢၢ်ဒံးဘၣ်. ကဲမ့ၢ်တနၢ်ပၢၢ်ဒံးဘၣ်ဒီး လၢတဒူၣ်န့ၣ် ဘၣ်သးခးဒီးဝဲဒၣ်က့ၤ ဘၣ်မနုၤလၢဘၣ်သးခးဒီး Ukraine လဲၣ်န့ၣ် တဲဝဲဒၣ်လၢ Ukraine န့ၣ် ဟဲလီၢ်ကီဝဲဒၣ်တၢ်ဒုးဒီးအီၤနီၤ. ဒီး Zelenskyy န့ၣ် တပျဲပူၤဘၣ် Ukraine တဲဝဲဒၣ်ကလဲၣ်နီၤ Zelenskyy တဲဝဲဒၣ်လီၤ ယအိးထီၣ်တၢ်ဒုးဒီးနၤဘၣ် မ့ၢ်တဲလိၤလိၤန့ၣ် နခးယၤန့ၣ် ဖးယံာ်လံဒီး တမ့ၢ်ခဲခဲအံၤဒီး ယပိာ်ခးဘၣ်နကဘီ အဝဲနာ်က့ခးတဲခးလီၤ တတဲလံတဲလီၤဘၣ် ဒီးခးပှၢ်တၢၢ်လီၤ. ဒီးခးဒ်သိးပတဲန့ၣ် တၢ်စုတၢ်ဝဲၤသ့ၣ်တဖၣ်န့ၣ် လဲၤဆှၢန့ၢ်ဝဲဒၣ် Russia, Russia ခးအီၤဒီး Russia နာ်က့န့ၣ် ဆှၢန့ၢ်ဝဲဒၣ် Iran, Iran လဲၤခးဝဲဒၣ်တၢ်လၢ Middle East တၢ်သ့ၣ်တဖၣ်န့ၣ်မ့ၢ်နီၤ. ဒီးလၢ Middle East ခီဒုဒီး အမဲရကၤအီၤဒီးကဲ Ukraine သိၣ်မှံၤ ဒီးလၢအဝဲ Russia ခးဝဲဒၣ် Ukraine အီၤဒီးန့ၣ် Russia ကဲဝဲဒၣ် Iran သိၣ်မှံၤ မ့မ့ၢ်တဲအတၢ်မၤစၢၤန့ၣ် back forward အဃိန့ၣ် လဲၤက့ၤအဃိန့ၣ် မ့ၢ်က့ၤကွၢ်က့ၤလၢတၢ်ဒုးစးထီၣ်သးလၢ2022န့ၣ် ဒီး2023မး 2023မး အဝဲ Iran န့ၣ် မၤစၢၤဝဲဒၣ် Russia အ drone တမ့ၢ်လၢ2022တနံၣ်ဃီဘၣ်နီၤ. ဘၣ်မနုၤအဃိလဲၣ် တၢ် 2022န့ၣ် Russia စးထီၣ်ဒုးတၢ် ဖဲန့ၣ်ဆၢကတီၢ်န့ၣ် ဒွးဝဲဒၣ်လၢသးမၤတဂၤနၢၤ မၤလဲၤမၤက့ၤတၢ်တပ့ၢ်လၢၤဘၣ်ဒီး ဃ့ဝဲဒၣ် Iran အမလီၤ ဃ့ဝဲဒၣ် Iran drone အီၤဒီး2023ဘၣ်န့ၣ် အဘျီဒီးန့ၣ် အဝဲသကိးလၢမ့ၢ်ဝဲဒၣ် Iran န့ၣ် ဟဲဆှၢနီၣ် drone သ့ၣ်မတၤသ့ၣ်ဒီးခးခးဝဲတပျၢ် ခးဝဲပျၢ်ဒီးတၢ်တအိၣ်တကဲထီၣ်ဘၣ် ဘၣ်မနုၤဃိလဲၣ် တၢ် Iran drone ဟီဒၣ် ပတီၢ်တအိၣ်ဘၣ်လၢ အဝဲသ့ၣ်က့ၤ upgrade ထီၣ်ဝဲက့ၤခးဝဲဒၣ် ဒီးအဝဲ upgrade ထီၣ်ဝဲဒၣ် Iran drone သ့ၣ်တဖၣ်န့ၣ် ဂ့ၤဒိၣ်န့ၢ်ကဒီး Iran ကစၢ်တ့ဝဲဒၣ်ခဲအံၤန့ၣ် က့ၤဆှၢခိၣ်ခံန့ၢ်ဒီးဝဲဒၣ် Iran ဒီး Iran ခးထီၣ်ဒၣ်လၢ အဝဲ Middle East ခဲလၢာ်အပူၤကွံာ်န့ၣ်မ့ၢ်နီၤ. ဒီးဒ်သိးပတဲန့ၣ် ခဲခဲန့ၣ် ဘၣ်ဝဲဒၣ်လၢအအိၣ်ဘှံး အမ့ၢ်တအိၣ်ဘှံးဘၣ်ဒီး မ့ၢ်စဲးခးဒံးဘၣ်ဖုးဒီး အဝဲ drone သ့ၣ်တဖၣ်န့ၣ်ဒီး ကဆှၢန့ၢ်လိာ်သး အဃိန့ၣ် စံးဒၣ်န့ၣ်ဒီး အဝဲ Ukraine န့ၣ် ခးဝဲဒၣ်တဘ့ၣ်ဒ်လီၤ. မ့ၢ်ထံၣ်ဒံးဝဲဒၣ်လၢကဘီသ့ၣ်တဖၣ်န့ၣ် တီန့ၢ်လိာ်သးတၢ်စုတၢ်ဝဲၤကဲကဲန့ၣ်န့ၣ် အကခးဝဲဒၣ်ဆူမဲာ်ညါဒံး. ဘၣ်မနုၤလဲၣ် အဝဲန့ၣ် Ukraine အီၤဒ်န့ၣ် အဝဲဒီသဒၢသးလီၤ. ဘၣ်မနုၤလၢယခးလဲၤတၢ်န့ၣ် လဲၤတီန့ၢ် Russia အတၢ်စုတၢ်ဝဲၤဒီးဟဲခးယၤဒီး အဝဲမ့ၢ်ဝဲဒၣ်တၢ်ဒီသဒၢသးလၢယဂီၢ်လီၤ. တမ့ၢ်လဲၤအိးထီၣ်တၢ်ဒုးတၢ်ယၤနီတမံၤဘၣ်. ဒီးအဝဲဒၣ် နတၢ်စုတၢ်ဝဲၤလၢနမၤစၢၤဝဲဒၣ် Russia ဟဲခးယၤန့ၣ် တမ့ၢ်ထဲခဲခဲအံၤဘၣ်နီၤ လၢ2023လံၤလံၤ အဃိန့ၣ် မ့ၢ်ဘၣ်တဲလိၤလိၤန့ၣ် နခးယၤန့ၣ်ဖးယံာ်လံ တၢ်အ drone သ့ၣ်တဖၣ်ဟဲခးအီၤမ့ၢ်ဧါ, နခးယၤန့ၣ်နံၣ်ဖးယံာ်လံ ယၤန့ၣ် ယပီၢ်ဟူးထီၣ်ခဲခဲအံၤလီၤ. အဝဲန့ၣ်လၢ Zelenskyy နာ်က့န့ၣ် တဲဆၢဝဲဒၣ်ရှဲရှဲလီၤ ပျံၤလိာ်သးနီတဂၤဘၣ်. အဝဲန့ၣ်ပျံၤဘၣ်ဆိ ပကွၢ်စ့ၢ်ကွၢ်ဆူမဲာ်ညါကမၤသးဒ်လဲၣ်မ့ၢ်နီၤ. အန့ၣ်တခါ ကဲ တဲလဲၤတဲက့ၤဒီးဖဲဖဲအံၤန့ၣ် Syria နီၤ ယကတဲဝဲဒၣ် Syria တၢ်ဂ့ၢ်တစဲးဖိနီၤ. ယတၢ်ဂီၤမူလီၤ အိၣ်ဂ့ၤတလိၤတဃီလီၤလံ Syria အကီၢ်ခိၣ်အသီတဂၤလၢအမံၤဝဲဒၣ် တၢ်ဂ့ၢ်သးပ့ၤနီၣ်မံၤကဲ Ahmad al-Sharaa နီၤ. တၢ်တဂၤအံၤန့ၣ်နီၤ လၢ ကီၢ်ခိၣ် ကီၢ်ခိၣ်ဝဲလဲၣ် Syria အကီၢ်ခိၣ်လီၢ်လံၤတဂၤန့ၣ် Assad မ့ၢ်နီၤ, အဝဲသ့ၣ် မၤဝဲဒၣ် Syria အ civil war နီၤ အထံလီၢ်ကီၢ်ပူၤတၢ်ဒုးန့ၣ် တံာ်တာ်ဝဲဒၣ် 13နံၣ်ဘျဲၣ် နုာ်လီၤလၢ14နံၣ် အတပှဲၤတဘၣ်နာ်က့လိၣ်လၢအသီလီၤ. ပပာ်လၢ14နံၣ်န့ၣ်နီၤ ဖဲန့ၣ် Syria ထံဖိကီၢ်ဖိန့ၣ် အိၣ်လၢတၢ်ခံးတၢ်နၤနီၤ ဘၣ်သံဘၣ်ဆါ civil war မ့ၢ်ဧါ, မၤလဲၤမၤက့ၤလၢမုၢ်ကအု အဝဲကီၢ်ခိၣ်ဂၤန့ၣ်နီၤ အဝဲမၤဝဲဒၣ်တၢ်ဆီတလဲ Syria ဝဲလီၢ်ခံန့ၣ်ဒီး ဒီးပတဲန့ၣ် အမဲရကၤထုးဝဲဒၣ် sanction ဒီးအဝဲ Euro ထုးဝဲဒၣ် sanction ဒီးအနံၣ် 10 ဘျဲၣ်န့ၣ် UN အခိၣ်အနၢ်န့ၣ် လဲၤယီၢ်လီၤဘၣ် Syria ကီၢ်ပူၤဘၣ်ဖးယံာ်လံ ခီဖျိသးလၢထံလၢကီၢ်ပူၤတမုာ်အိၣ်ဒီးတၢ်ဒုးတၢ်ယၤ အိၣ်ဒီးပပူလီၢ်ရၢ်ဖီၣ်တၢ်စုတၢ်ဝဲၤ ဒီးကဲတုၤလၢခဲ Syria တၢ်ဆီတလဲအိၣ်န့ၣ်နီၤ ပတဲန့ၣ်မးလၢအဆိကတၢၢ်တဘျီလၢ14 နံၣ်အတီၢ်ပူၤ UN အခိၣ်နီၤ Antonio Guterres န့ၣ် အဝဲလဲၤလီၤထံၣ်လိာ်သး ဖဲအံၤသုထံၣ်ဝဲဒၣ်တၢ်ဂီၤမးနီၤ လဲၤအိၣ်သကိးဝဲဒၣ် Syria အကီၢ်ခိၣ်ခဲက့တဂၤဒီး ပမ့ၢ်ဘၣ်တဲဒီးကဲဝဲဒၣ် sign လၢအဂ့ၤ တၢ်ပနီၣ်လၢအဂ့ၤတခါလၢအဝဲ ကဟဲကၠီၣ်န့ၢ်ဝဲဒၣ်တၢ်မုာ်တၢ်ခုၣ်အသီတခါလၢ Middle East ဒီးကျဲၤန့ၢ်ဝဲဒၣ်လၢထံကီၢ်လၢအိၣ်ဘူးဝဲဒၣ်ဖဲ Middle East သ့ၣ်တဖၣ်န့ၣ် သုတအ့ၣ်လိာ်ဝးလိာ်သးတဂ့ၤ ဒီး Syria နာ်က့န့ၣ် အပြဿနာအိၣ်ပာ်ဝဲဒၣ်ဒီးလၢ အံၣ်စရ့လး တၢ်လီၢ်ဘၣ်ဃး Golan Heights န့ၣ် တရှဲဒံးဘၣ်တုၤခဲခဲအံၤ သနာ်က့န့ၣ် မ့မ့ၢ်က့ၤကွၢ်န့ၣ် အဝဲ Syria အကီၢ်ခိၣ်ခဲတဂၤန့ၣ် ပမ့ၢ်တဲလၢအသးဂ့ၤန့ၣ် ဂ့ၤတကပၤယဲ အသးလဲၢ်န့ၣ်လဲၢ်တကပၤယဲ သနာ်က့အဝဲန့ၣ် အဝဲဆၢထၢၣ်ဝဲဒၣ် အတကဲပှၤကညီလၢ အသီၣ်သဲးအါဘၣ် ဘၣ်ဆၣ်သနာ်က့ အဝဲဆၢထၢၣ်ဝဲဒၣ်ဂၢၢ်ကျၢၤလီၤ. ဒီးတဲဝဲဒၣ်လၢခဲခဲန့ၣ် Syria န့ၣ် အိးထီၣ်ဝဲဒၣ်တၢ်ခွဲးတၢ်ယာ်လၢကဖီၣ်လိာ်စုစ့ၢ်ကီးဒီး အံၣ်စရ့လးန့ၣ်လီၤ. တၢ်တခါအံၤဒီး အကီၢ်ခိၣ် Donald Trump ကျဲၤန့ၢ်အီၤဃဲးဃဲးလံ ပမ့ၢ်ဘၣ်တဲန့ၣ်မး အိၣ်ဒၣ်လၢအဝဲသ့ၣ်ကဆၢတဲာ်ဝဲဆံးဆံးလီၤ. လၢအံၣ်စရ့လးတူၢ်လိာ်တတူၢ်လိာ်သ့ၣ်ညါဘၣ်နီၤ အံၣ်စရ့လးယကနၣ်လီၤဂာ်ဘၣ်ယၤအဆံးတက့ၢ်အါဘၣ် ကဲမ့ၢ်ဖီၣ်လိာ်စုဘၣ်ဖဲန့ၣ် အဝဲသ့ၣ်ကဘၣ်ဝဲနုာ်ဝဲဒၣ်လၢ Abraham Accord လၢပတဲန့ၣ်မးနီၤ သုသ့ၣ်နီၣ်ထီၣ်ဒံးဧါ Abraham Accord န့ၣ် တၢ်ဂ့ၢ်တခါန့ၣ် အဖီခိၣ်န့ၣ်နီၤ အဝဲခဲခဲ UN နာ်က့န့ၣ်နီၤ ခီပညီဆီၣ်သနံးဝဲဒၣ်ရဲၣ်ကျဲၤဝဲဒၣ်လၢ Syria နာ်က့န့ၣ် အတဒ်သိးလၢညါလၢၤဘၣ်နီၤ ကဖီၣ်လိာ်က့ၤစုဒီးထံကီၢ်လၢအိၣ်ဘူးဝဲတရံးဖဲန့ၣ် ဒီးလီၤဆီဒၣ်တၢ်လၢ အံၣ်စရ့လးန့ၣ်ဒီး မ့ၢ်ဖီၣ်လိာ်စုလံဘျီန့ၣ် ဆူမဲာ်ညါဒီး မၤသကိးအီၣ်သကိးလီၤ အ့ၣ်လိာ်ဝးလိာ်သးခးလိာ်သးလၢၤဘၣ် သနာ်က့တၢ်လီၢ်လၢ Golan Heights တခါန့ၣ်ဒီးတရှဲဒံးဘၣ် အဝဲတခါန့ၣ်ဒီး ပှၤကဘၣ်တဲန့ၢ်ကျဲၤန့ၢ်စၢၤအဝဲသ့ၣ်ဒံးမးနီၤ ဒီးတဲလဲၣ်တဲက့ၤ အဝဲန့ၣ် Syria တၢ်ဂ့ၢ်ကဲယကတဲဆူမဲာ်ညါတခါလၢ တၢ်ဂ့ၢ်ခိၣ်တီဟဲဖျါထီၣ်ဖဲခါသုထံၣ်မဲာ်ညါ Saudi Arabia နီၤ concern ဝဲဒၣ်ဘၣ်ဃးဒီး UAV attack မးနီၤ drone ဟဲဝဲဒၣ်မးနီၤ drone ဟဲဝဲဒၣ်လၢ Iraq နီၤ မၤသးက့အံၤ Saudi Arabia တဲဝဲဒၣ်က့အံၤနီၤ တနံၤအံၤတၢ်ကစီၣ်ပာ်ဖျါဝဲဒၣ် drone အဝဲသ့ၣ်ခးဖှိၣ်ဖးဝဲဒၣ် drone ဟဲဝဲဒၣ်န့ၣ် ဟဲဖဲလဲၣ် ဟဲလၢ Iraq နီၤ မ့ၢ်ဟဲကဒီးလၢ Iran ဘၣ် ဟဲကဒီးလၢ Iraq ဒီး ပမ့ၢ်ကွၢ်အီၤဒ်န့ၣ် Iraq အီၤဒ်န့ၣ် အဝဲကၠီၤစုယံၤထီၣ်ဒိၣ်န့ၢ်ဝဲဒၣ် Iran တစဲးဖိ အအိၣ်ဝဲဒၣ်လၢ Iran အကလံၤစိးလၢနခီပၤမးနီၤ အဝဲဒၣ်အကပၤတစဲးဖိ Iran န့ၣ် သနာ်က့ဒီးတဲဝဲဒၣ် drone သ့ၣ်တဖၣ်န့ၣ် အိၣ်လၢ Iraq ကီၢ်ဒီးဟဲယူၤဝဲဒၣ်လၢ Saudi Arabia န့ၣ် ကဟဲမၤ ကဟဲခးဝဲဒၣ် Saudi Arabia ဘၣ်ဆၣ်သနာ်က့န့ၣ် Saudi Arabia ဒ်န့ၣ် အဝဲသ့ၣ်ခးဆိဝဲဒၣ်မးနီၤ ခးဆိဝဲဒၣ် drone ဘျီဒ်န့ၣ် drone ပိၢ်ဖးဆိ ဒီးသ့ၣ်ညါဝဲဒၣ်လၢ drone သ့ၣ်တဖၣ်န့ၣ် ဟဲဝဲဒၣ်လၢ Iran န့ၣ်လီၤ ကဲဟဲဒီးလၢ Iran ဒီးကလီၤ အပြဿနာန့ၣ် အိၣ်လိာ်သးဒီး Iran ဒီးကလဲၣ် တဲဝဲဒၣ်က့ မ့ၢ်ဝဲဒၣ်ပှၤဖီၣ်တၢ်စုတၢ်ဝဲၤတဖုလၢဘၣ်တၢ်ဟ့ၣ်ဂံၢ်ဘါဒီးဘၣ်တၢ် support အီၤလၢ Iran စံးဒၣ်န့ၣ် ဟဲအီၤဒ်န့ၣ် ဟဲဝဲဒၣ်လၢ Iraq ဘၣ်ဆၣ်သနာ်က့န့ၣ် အလီၢ်ခံန့ၣ် Iran အိၣ် တမ့ၢ်လၢ Iran ဟဲ direct လၢ Iran ဘၣ် ဘၣ်စံးဒၣ်န့ၣ် Iran ကသူဝဲဒၣ် proxy လၢ Iraq ပှၤဖီၣ်တၢ်စုတၢ်ဝဲၤတဖုဒီး အဝဲဒၣ်ခးထီၣ်ဝဲဒၣ် drone ဟဲခးဝဲဒၣ် Saudi Arabia န့ၣ်လီၤ. တၢ်ဂ့ၢ်တခါနာ်က့ဒီး အဝဲသ့ၣ်ကဘၣ်ကွၢ် ရှဲလီၤသးကဒီးတဘျီဒီး ဘၣ်မနုၤအဃိလဲၣ် ခဲကဲအီၤဒ်န့ၣ် Saudi Arabia န့ၣ် အဝဲခးလိာ်သးဒီး Houthi အတအိၣ်ဘှံးဘၣ် အတအိၣ်ဘှံးဘၣ်နီၤ ဒ်သိးပတဲန့ၣ် အမဲရကၤဒီး Iran မ့ၢ်အိၣ်ဘှံးဒၣ်ယံၤခဲန့ၣ် Saudi Arabia န့ၣ် ဒီး Houthi န့ၣ် ခးလိာ်သးစဲးပြဲးပြဲးစဲးပြဲး ဒီးအဝဲ Houthi န့ၣ် အိၣ်ခိးခးဝဲဒၣ် Saudi Arabia ကဘီလၢ ပီၣ်လဲၣ်ဂီၤဒီး ခဲခဲန့ၣ် ပီၣ်လဲၣ်ဂီၤ Saudi Arabia ချံကဘီလၢဘၣ်ထုးထီၣ်ဟးထီၣ်သိသ့ၣ်တဖၣ်န့ၣ်န့ၣ် ကျဲကတံာ်မးအဃိန့ၣ်န့ၣ်တခါ ဒီးမၤလၢမၤက့ၤဒီး ခဲခဲန့ၣ် လၢ Iran တဖုဒီးဟးထီၣ်အါထီၣ်ဝဲဒၣ်လီၤ ဒီး Iran နာ်က့ ဒ်သိးပတဲန့ၣ်နီၤ ပဒိၣ်ဝဲဒၣ်တဖုဖုခံဖုဖု ပှၤဖီၣ်တၢ်စုဝဲအိၣ်ဝဲဒၣ်ဖုအါအဃိန့ၣ်ဒီး ခဲခဲန့ၣ် ပြဿနာထီၣ်ဒီးဝဲဒၣ်ဒီး Saudi Arabia န့ၣ်လီၤ. ပမ့ၢ်က့ၤကွၢ်က့ၤမူတကိးသ့ၣ် ပှၤလၢအဂုာ်ကျဲးစၢးဝဲဒၣ်လၢအကျဲၤတၢ်မုာ်တၢ်ခုၣ်ဒိၣ်န့ၣ် ကျဲၤတပှၢ်လီၤ ဒ်သိး Oman ဒ်သိးလၢ Pakistan န့ၣ် အဝဲသ့ၣ်ဖျ့ဖျိဒီးလံ ခဲခဲနီၤ ဖျ့ဖျိန့ၢ်ဝဲဒၣ်လၢ ထံကီၢ်လၢ Arab သ့ၣ်တဖၣ်ကဒဲကဒဲန့ၣ်မး ဒ်သိးလၢအဝဲကဖီၣ်လိာ်စုအါထီၣ် ဒ်သိးလၢဆူမဲာ်ညါ အဝဲ ခီပညီအဝဲသုတကဲထီၣ်ဝဲဒၣ် Iran အ target တဂ့ၤ အဂီၢ်န့ၣ်မးနီၤ ကမၤဝဲဒၣ်ကယီယီ တမ့ၢ်လၢမၤခဲဘူးဘၣ်တလါခံလါ ကဲထီၣ်တမံၤဘၣ်. သနာ်က့ပထံၣ်ဘၣ်ဝဲဒၣ်တၢ်ကစီၣ်ပာ်ဖျါဝဲဒၣ်န့ၣ် လၢထံရူၢ်ကီၢ်သဲးတၢ်ဟူးတၢ်ဂဲၤ diplomacy တခီပၤန့ၣ် ထံကီၢ်အိၣ်ဝဲဒၣ်တဘျုးဘ့ၣ်လၢအဝဲတအ့ၣ်လိာ်သးဝဲသးဒီးပှၤကညီဘၣ်ဒီးန့ၣ် ကျဲၤတၢ်လဲၤဂိၢ်မးခဲမးနီၤ. အန့ၣ်တခါ ကဲယကတဲဝဲဒၣ်လၢအကတၢၢ်တခါလၢ လဲၤအိၣ်ဒီးဖဲလဲၣ် ခီကၠိလံ တၢ်တခါအံၤန့ၣ် သုကထံၣ်ဝဲဒၣ်ကအံၤ blood to blood မးနီၤ. Blood to blood န့ၣ် သွံၣ်န့ၣ် ဘၣ်သ့ဃၢၤလၢသွံၣ်မးနီၤ. သွံၣ်ဘၣ်သ့ဃၢၤလၢသွံၣ်သ့ဒီးမနုၤလဲၣ် ခဲခဲအံၤန့ၣ် အဝဲ Iran န့ၣ် အဝဲသ့ၣ်သးဟ့ဝဲဒၣ် ကီၢ်ခိၣ် Donald Trump အ family တဒူၣ်န့ၣ် ပမ့ၢ်တဲလၢအမဲရကၤဒီးအမ့ၢ်က့ သနာ်က့လၢအဝဲလီၤဆီဒၣ်တၢ်လၢ Iran ဝဲလၢ sorry ကီၢ်ခိၣ် Donald Trump အ family တဒူၣ်န့ၣ်န့ၣ် အဝဲသ့ၣ်ကဲဝဲဒၣ် target ဘၣ်အိၣ်ဝဲဒၣ်လၢတၢ်ပလီၢ်သးဒိၣ်မးမးနီၤ. ဒီးမ့ၢ် Iran န့ၣ် ကသူဒီးမတၤသူဒီး ပမ့ၢ်တဲ Iran တအိၣ်ဖးယံၤတအိၣ်ဘူးဒီးအမဲရကၤ အမ့ၢ်ဒၣ်ကယၢၤ ဘၣ်ဆၣ်သနာ်က့ တမ့ၢ်လၢအခိၣ်သံဝဲဒၣ်ဒီး ကခးကၠိဝဲဒၣ်ဒီးမနီၤတမ့ၢ်ဘၣ်. အဝဲသ့ၣ်ကပျဲလီၤဝဲဒၣ်အပှၤလၢကမၤတၢ်ကဲန့ၣ်မ့ၢ်မ့ၢ်နီၤ. ဒီးတဲဝဲဒၣ်ခဲခဲအံၤန့ၣ် ဒီးအမ့ၢ်လဲၤအလဲၤကဒီးဖဲလဲၣ် ယကဒုးနဲၣ်သုလၢ Donald Trump အမါတဂၤဒီး ယဃုက့ၤတဘၣ်လၢၤဘၣ်. အီလၢယဲ မ့ၢ်လၢ Melania Trump မ့ၢ်နီၤ, Donald Trump အမါ Melania Trump န့ၣ် တဲဝဲဒၣ်ခဲခဲန့ၣ် အဝဲ တၢ်ပှၤကညီန့ၣ် ဘၣ်ဟးထီၣ်ဟးလီၤယဲမ့ၢ်နီၤ, အဝဲန့ၣ် where to kill Melania နီၤ, အဝဲလဲၤဆီဖျဲးလဲၤဖဲလဲၣ်ဖဲလဲၣ်န့ၣ် အ့ၣ်အ bodyguard ပိာ်အခံဒီဒူၣ်ဒီထၢ အဝဲပှၤပာ်လီၤဃာ်န့ၣ် အပှၤလၢဂၤအီၤလဲၤတၢ်လီၢ်ကိးပူၤဒဲးလီၤ နကွၢ်ကါလၢ အဝဲကီၢ်ခိၣ်အမါနီၤ, တၢ်ကီၢ်ခိၣ်အမါညါဒီး အဝဲလဲၤတၢ်လီၢ်ဖဲလဲၣ်ဖဲလဲၣ်န့ၣ် ပှၤဂၤအဝဲသ့ၣ်ဒီဒူၣ်မ့ၢ်နီၤ, ဘၣ်မနုၤဃိလဲၣ်ခဲခဲန့ၣ် တဲဝဲဒၣ်လၢ Iran န့ၣ် အကူၣ်သံဝဲဒၣ် Donald Trump ခီပညီ target ဝဲဒၣ်မ့ၢ်နီၤ, အဝဲ target ဝဲဒၣ် Donald Trump, Donald Trump အမါဒီး Donald Trump အဖိဒူၣ်န့ၣ် ကိးဂၤဒဲးလီၤ. အဃိန့ၣ် ခဲအံၤ Donald Trump family န့ၣ် တဲဝဲဒၣ်လဲၤတၢ်က့ၤတၢ်ဖဲလဲၣ်ဖဲလဲၣ်န့ၣ် လီၤဆီဒၣ်လၢအဖိအမါမ့ၢ်နီၤ, မ့မ့ၢ်လၢကီၢ်ခိၣ်ဒီးပှၤဂၤ special န့ၣ် special ဘၣ်စၢၤသ့ၣ်သနာ်က့လၢအမါန့ၣ် လဲၤဖဲလဲၣ်ဖဲလဲၣ်က့ၤဖဲလဲၣ်န့ၣ် တဲဝဲဒၣ် ပှၤဘၣ်ဂၤဝဲဒၣ် လၢလၢပှဲၤပှဲၤလီၤ. ဘၣ်မနုၤဃိလဲၣ် တၢ်ဘၣ်ယိၣ်အိၣ်ဝဲဒၣ်လၢ မ့ၢ်ခဲက့ၤဘျီအကါကပိၢ်ထီၣ်ဖဲလဲၣ်ဘျီလဲၣ်, မ့မ့ၢ်အကပၤကပိၢ်ထီၣ်ဖဲလဲၣ်ဘျီလဲၣ်, အဝဲဘၣ်မနုၤဃိလဲၣ် တၢ်အဝဲသ့ၣ်န့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးလၢခဲကဲန့ၣ် Iran န့ၣ် target ဝဲဒၣ်ပှၤ မတၤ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  ဒ်သိးပတဲန့ၢ်သးလၢအပူၤကွံာ် အဒုးနဲၣ်ဝဲဒၣ်ဒီးအမဲာ်သၣ်တဘ့ၣ်ဘ့ၣ်ဘ့ၣ်ဒ်သိးပတဲန့ၢ်သးလၢပူၤကွံာ်သုမ့ၢ်သ့ၣ်နီၣ်မ့ၢ်နီၤ, အံၤတခါအံၤလၢတဲဝဲဒၣ်လၢ ကီၢ်ခိၣ် Donald Trump အမါနာ်က့န့ၣ်နီၤ ဘၣ်အိၣ်ဝဲဒၣ်လၢတၢ်ပလီၢ်ပဒီသးခီဖျိသးလၢ Iran န့ၣ် target ဝဲဒၣ်စ့ၢ်ကီးအီၤန့ၣ်လီၤ. အဃိန့ၣ် တမ့ၢ်ထဲ Trump တဂၤလၢၤဘၣ်နီၤ, ကဘၣ်ဒီးအမါ ကဘၣ်ဒီးအဖိန့ၣ် ဘၣ်အိၣ်ဝဲဒၣ်လၢတၢ်ပလီၢ်ပဒီသးဃံးဃီၣ်ဒီးန့ၣ်လီၤ. အအံၤတခါလၢပတဲဘၣ်နီၤသးမ့ၢ်နီၤ သမူသကိးသ့ၣ်တၢ်ဘျုးကိးဂၤဒဲး, ယဆိကမိၣ်သးလၢလၢာ်ထီၣ်လံနီၤ ပကထံၣ်လိာ်သးလၢတၢ်ကစီၣ်ခံဘိတဘိန့ၣ်လီၤ. တၢ်ဘျုးလီၤ.